မ့ၢ်ဂီၤန့ၣ် ဟါလၢက့ၤ ဒီပုၢ်ဒီဝဲၢ်ခဲလၢာ် တနံၤညါန့ၣ်နီၤ အဝဲဒၣ်ယကပျးဒုးသ့ၣ်ညါသုတၢ်ဂီၤမူဖိတစဲးဖိမ့ၢ်နီၤ. တၢ်ဂီၤမူတခါအံၤအီၤဒုန့ၣ် မ့ၢ်ဝဲဒၣ်လၢပူလူတူၢ်မ့ၢ်နီၤ. ပူလူတူၢ်န့ၣ် အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်တၢ်စုကဝဲၤနီၤ လဲၤသ့တၢ်စုကဝဲၤဒုဝံၤလၢာ်လံ. သနာ်က့နီၤ ဖဲမဟါတဟါ ဒီးပလဲၤကွၢ်ကဒါက့ၤနီၤ ဘၣ်ဃးလၢ ပူလူတူၢ်စခါမ့ၢ်ဒုၣ်ဒါအကျိ တၢ်စုကဝဲၤအိၣ်ထီၣ်တခါခါဒံးဧါနီၤ. အဃိန့ၣ်နီၤ ဒီးပလဲၤကွၢ်တၢ်ခံဘျီဝဲလဲၤထံၣ်ဒၣ်လၢ အိၣ်လၢတၢ်အလီၢ်ပူၤအီၤဒီး အဝဲသ့ၣ်လဲၤတၢၤခူသူၣ်ဝဲဒၣ်လၢန့ၣ်မ့ၢ်နီၤ. ဒီးတၢ်အံၤဖးနးဖိညါပယီၤစဲ အကဟ့ၣ်နၤကျိချီလီၤတဟ့ၣ်နၤဘၣ်နီၤ. ဒီးအကျိသ့ၣ်တဖၣ်န့ၣ် တီၢ်ဟးဂူာ်တၢ်ဂီၤဝဲဒီးလဲၤတၢၤလၢတၢ်အလီၢ်ပူၤဒီးဘၣ်လဲၤထၢက့ၤ ကဲဝဲဒၣ်ပှၢ်ဖးနးဖိတခါညါ. ဒီးပမ့ၢ်ကွၢ်တၢ်ဒုၣ်ဒါန့ၣ် လၢကညီဟီၣ်ကဝီၤပူၤန့ၣ် နမ့ၢ်န့ၢ်တၢ်လီၢ်တတီၤဂ့ၤတတီၤဂ့ၤန့ၣ် အဝဲသ့ၣ်တီၢ်ဟးဂီၤဝဲကျိ မ့ၢ်ပာ်ခူသူၣ်ဝဲ ဟးတၢၤခူသူၣ်ဝဲလၢတၢ်အလီၢ်ပူၤ ခူဘၢဝဲ အဒိနမ့ၢ်တသ့ၣ်ညါဘၣ် ပာ်ခူသူၣ်တၢ်အလီၢ်န့ၣ် လၢခံန့ၣ် အဝဲသ့ၣ်အက့ၤဝဲသ့မ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်ဒ်န့ၣ် ပဝဲဒၣ်သ့ၣ်တဖၣ်ဒီး ပသ့ၣ်ညါဝဲဒၣ်အထါအါထီၣ်လံမ့ၢ်နီၤ လၢပယီၤသုးသ့ၣ်တဖၣ် ပာ်ခူသူၣ်ဝဲဒၣ်အကျိဒ်လဲၣ် လဲၤပာ်ဝဲဖဲလဲၣ်နီၤ. အဒိန့ၣ် ကျိမိၢ်ပှၢ်မ့ၢ်အိၣ်န့ၣ် အဝဲဒၣ်ပမ့ၢ်န့ၢ်ဝဲဒၣ်ကျိမိၢ်ပှၢ်န့ၣ် မ့ၢ်ကျိဖိအိၣ်စ့ၢ်ကီးဧါ ကျိချံအိၣ်စ့ၢ်ကီးဧါန့ၣ် ပဒွးဘၣ်လံမ့ၢ်နီၤ. အဃိန့ၣ် ဖဲအပူၤကွံာ်န့ၣ် အဝဲထံၣ်ဝဲဒၣ်လၢ Point Five အမိၢ်ပှၢ်န့ၣ်အိၣ်ဝဲနီၤ. သနာ်က့အချံပတန့ၢ်ဘၣ် လၢခံအီၤန့ၣ် အဝဲဒၣ်လၢချၢၣ်ဒ့န့ၣ် ပလဲၤကွၢ်ကဒါအံၤဒီး ပန့ၢ်က့ၤဝဲဒၣ် ကျိချံပှၤသၣ်သ့ၣ်တဖၣ်နီၤ Point Five အချံသ့ၣ်တဖၣ်ဒီးအူဒီးထၢန့ၣ် ဖဲအပူၤကွံာ်န့ၣ် ယပျးဒုးသ့ၣ်ညါသုဒီး သုကထံၣ်ဝဲဒၣ်ဖဲန့ၣ်လီၤမ့ၢ်နီၤ. အဃိန့ၣ် ခဲကဲအီၤဒ်န့ၣ် ပလဲၤကွၢ်ကဒါအံၤဒီး ပှၤထံၣ်န့ၢ်ဝဲဒၣ် တၢ်စုကဝဲၤတစဲးဖိဒံးမ့ၢ်နီၤ. အဃိန့ၣ် ခဲအံၤကဒုးကွၢ်သုမ့ၢ်နီၤ လၢတၢ်ဂ့ၢ်တခါအံၤဖီခိၣ် တၢ်ဘျုးဖးဒိၣ် တခီ အိၣ်လၢဖၣ်ငါပူၤန့ၣ် အဲ့ဒီဖၣ်ငါဟိုအပေါ်မှာ ညီလေးရှိတယ်၊ အဲ့ဒီဖိုရဲ့အပေါ်မှာရှိတယ် ညီလေးနော်။ ပယီၤကျိချံတမတၤလီၤ, ဆဲးလၢချံဧါ, လၢန့ၣ်ခါဒီး အဝဲဒၣ်ညၣ်မဲာ်ဧါဒီး, ညၣ်မဲာ်ခါန့ၣ်ဧါ, ငက့မံခါန့ၣ်ဧါ, အိၣ်ပၢလၢတၢ်ဟးလီၤပူၤဘၣ်, ဝဲကျဲ, ဒီဒူၣ်ဧါ, ထံခါ, အိ မီဒိ, ဝ့ၢ်မီဒိန့ၣ်ကနၣ်ဝဲဒီး, အိ ရှဲ လၢဟဲလီၤခံဂၤ မ့ၢ်ပျဲလီၤတဂၤ, ဝ့ၢ်ဝ့ၢ်, ဟဲဖဲတဂၤဒ် ပှၤသံဖိ, မီဒိ ကျိချံအိၣ်ဒီးဖဲန့ၣ်တဖျၢၣ်ဒီး, မ့ၢ်ဧါ, ဝဲဒၣ်ထီၣ်ဖဲန့ၣ်တဖျၢၣ်မ့ၢ်, မ့ၢ်ဒီး, လီၤတံၢ်ဝဲဒီး, မီဒိ, ဟးလီၤပူၤဒီးဝဲမၤဝဲ န့ၣ်ဘၣ်ဝဲပဒၣ်ဝံသးစူၤ, ပှၤအံၤလံမၤရၣ်ပယီၤဒုးနီၤ, ပယီၤန့ၣ် အဝဲသ့ၣ် ပာ်ခူသူၣ်ပှၤ ကျိချံဝဲတၢ်လၢဖဲလီၤအဃိသတးန့ၣ်, အတၢ်နါကၠိဝဲ ပကိးညါ, ပက့ၤကွၢ်လီၤတံၢ်အီၤဒ်ပထံၣ်ဒီးပူၤလံ, တၢ်ဘျုးတထံၣ်ဘၣ်.